ဖိလၢအနာ်က့တဘ့ၣ်. တၢ်စံးဝဲတဘျီ ညၣ်ဖိဒီဖိမိၢ်အိၣ်ဝဲလွံၢ်ဘ့ၣ်လၢအမ့ၢ်ဝဲ မိၢ်မိၢ်, နီၢ်နီၢ်, ကၠီကၠီ ဒီးဒ့မုၣ်ဆံးန့ၣ်လီၤ. ညၣ်ဖိဒီဖိမိၢ်လွံၢ်ဘ့ၣ်အံၤ အဲၣ်လိာ်အသးဒိၣ်မးန့ၣ်လီၤ. ဘၣ်တနံၤ ညၣ်အမိၢ်တဘ့ၣ်န့ၣ် စံးဘၣ်အဖိသၢဘ့ၣ်န့ၣ်, ဖိမုၣ်ဖိခွါသ့ၣ်ဧၢ, သုမ့ၢ်လဲၤဃုအီၣ်ဆၣ်န့ၣ် တဘၣ်ဟးဃုအီၣ်လၢတၢ်လီၢ်အယံၤတဂ့ၤ. ဒီးတဘၣ်အီၣ်တၢ်လၢနထံၣ်လၢအဘျးလီၤကစဲးသးလၢတခွဲဘိအလိၤတဂ့ၤ. သုမ့ၢ်အီၣ်ဘၣ်န့ၣ် သုကိးကကတာ် ဒီးတခွဲကနၣ်, ဒီးသုကဘၣ်တၢ်အီၣ်အီၤလၢပှၤကညီန့ၣ်လီၤ. ညၣ်ဖိသၢဘ့ၣ်န့ၣ်စံးဆၢဝဲ, မ့ၢ်မိၢ်မိၢ်, ဝံၤတဘျီလဲၤဃုအီၣ်အဆၣ်န့ၣ်လီၤ. ဖဲညၣ်ဖိဒီပုၢ်ဝဲၢ်သၢဘ့ၣ်အံၤ ဟးဃုအီၣ်အဆၣ်အဖၢမုၢ်, ဒ့မုၣ်ဆံးထံၣ်ဝဲလၢထိးကလဲာ်ဘီၣ်ဘီၣ်သိသိလီၤကစဲးဝဲတဘိ. ဒ့မုၣ်ဆံးကိးဝဲအနီၢ်ဒီးအကၠီ, နီၢ်ကၠီ, ဟဲကွၢ်လၢအံၤ ထိးကလဲာ်တဘိလီၤအီၣ်ညါ, ယအီၣ်သ့ဧါ. နီၢ်နီၢ်ကၠီကၠီစံးဆၢအီၤ, တဘၣ်အီၣ်ဘၣ်, ထိးကလဲာ်ဝဲအံၤ အိၣ်လၢတခွဲကနၣ်အလိၤ. နမ့ၢ်အီၣ်န့ၣ် နကိးကကတာ်ဒီးတခွဲကနၣ်ဒီးနကသံ. နီၢ်နီၢ်ကၠီကၠီကွဲက့ၤဒ့မုၣ်ဆံးအံၤဆူဟံၣ်န့ၣ်လီၤ. တချုးက့ၤပိာ်အနီၢ်အကၠီခံအခါ, ဒ့မုၣ်ဆံးအံၤအိးထီၣ်အထးခိၣ်ဖးလဲၢ်ဒီးအီၣ်ဝဲထိးကလဲာ်တဘိန့ၣ် လၢတၢ်ဒိကနၣ်တအိၣ်ဘၣ်အပူၤန့ၣ်လီၤ. ဒ့မုၣ်ဆံးယုၢ်လီၤဝဲထိးကလဲာ်တဘိဝံၤဒီး အကိးကတာ်ဝဲဒီးတခွဲကနၣ်, ဒီးဘၣ်တၢ်ထုးထီၣ်အီၣ်အီၤလၢပှၤတခွဲညၣ်ဖိတဂၤန့ၣ်လီၤ.